တဟါညါအံၤ ယၤဒီးခါဆူၣ်ဖိ, ဘၣ်မတၤလဲၣ် ယသမူသကိးသ့ၣ်တဖၣ် ကိးနၤလၢခါဆူၣ်ဖိလဲၤလဲၤလီၤ. စးထီၣ်လၢပရၤလီၤ video ပတဲသကိးတၢ်နီၤ, ခါဆူၣ်ဖိဒီးခါဆူၣ်ဖိဒၣ်ဝဲတဘၣ်နီတမံၤဘၣ်နီၤ, ဘၣ်နီတမံၤဘၣ်, တဘၣ်နီတမံၤဘၣ်. OK, တနံၤညါအံၤ ယၤဒီးခါဆူၣ်ဖိန့ၣ် ပဆိကမိၣ်သးလၢပကတဲသကိးဘၣ်ဃးဒီးတၢ်ဃူတၢ်ဖိးတစဲးဖိ, တၢ်ဃူတၢ်ဖိး လၢပထံလီၢ်ကီၢ်ပူၤ, ဘၣ်မတၤဒ်လဲၣ်ဒီး အါလၢအပူၤကွံာ်ဒီး ပတဲတၢ်ဂ့ၢ်န့ၣ် ကလုာ်ကလုာ်လံနီၤ, တၢ်ဂ့ၢ်တဘျုးမံၤညါ ဘၣ်ဆၣ်သနာ်က့ဒီး တနံၤညါပကတဲလၢတၢ်ဃူတၢ်ဖိး, ဒီးဖဲအပူၤကွံာ်န့ၣ် နကထံၣ်ဘၣ်ယဲၢ်သးနီၤ, နကနၢ်ဟူဘၣ်ယဲၢ်သးနီၤ, တၢ်ကစီၣ်ပူၤလၢသုးခိၣ်စၣ်အီၤ အဝဲကွဲးထီၣ်ဝဲဒၣ်လံာ်ပရၢတဘ့ၣ်ဆူ KNU ကရၢမိၢ်ပှၢ်အအိၣ်, ဘၣ်ဃးဒီးအတၢ်ပရၢန့ၣ် နီၣ်ဂံၢ် 1 တစွၤ 94, 2 တစွၤ 94, တၢ်တခါန့ၣ် နထံၣ်ဘၣ်က့မ့ၢ်ယၤနီၤ. တၢ်ခါန့ၣ်ထံၣ်မး, အဝဲ ပမ့ၢ်ဘၣ်တဲန့ၣ် အဝဲတၢ်လၢ အဂ့ၤမး ယတၢ်ထံၣ်န့ၣ်မး, ဘၣ်မနုၤလၢအဂ့ၤန့ၣ် အဂ့ၤလဲၣ်န့ၣ် တၢ်လၢ DKBA န့ၣ် အကဲဝဲဒၣ် ပမ့ၢ်ဘၣ်တဲန့ၣ် ကဲဝဲဒၣ် ဒ်သိးလၢ တၢ်ဘူၣ်တၢ်ဘါအသုးမုၢ်ဒိၣ်တခါမး, တၢ်လၢသုးန့ၣ် အကဘၣ်မ့ၢ်ဒၣ်ကမျၢၢ်သုးလီၤမးနီၤ, ကမျၢၢ်သုးလီၤအဃိန့ၣ် အတၢ်တခါန့ၣ် ဒ်သိးလၢအဝဲတီၣ်ဖျါဝဲလံာ်တခါန့ၣ် တၢ်လၢတၢဒီးခံန့ၣ် ဘၣ်ဘျီဘျီန့ၣ် ပှၤသ့ၣ်တဖၣ်န့ၣ် အက ဆိကမိၣ်တဘၣ်ဘၣ် မ့ၢ်မနုၤလဲၣ် မ့ၢ်မတၤလဲၣ်, အဃိန့ၣ် အိၣ်ဝဲဒၣ်အဝဲသ့ၣ်တၢ်သိၣ်တၢ်သီတၢ်ဘျၢန့ၣ်အိၣ်, 1 တစွၤ 94, 2 တစွၤ 94, အဝဲန့ၣ် အဝဲသ့ၣ်စးထီၣ်လၢအကဲထီၣ်ဝဲ DKBA န့ၣ် အဝဲသ့ၣ် အကျိပျီဒ်သိးဘိၣ်ဘံၣ်အတဲလီၤဝဲန့ၣ် အဘၣ်ဝဲလီၤ. ကျိပျီန့ၣ် အဘျံးကဒါက့ၤလၢပကရၢမိၢ်ပှၢ်အိၣ်, ကရၢမိၢ်ပှၢ်ဒီး KNU န့ၣ်န့ၣ်, အဃိန့ၣ် တၢ်လၢတၢ် အခဲအံၤပကတဲလၢတၢ်ဃူတၢ်ဖိးအဃိန့ၣ် တၢ်လၢတၢ်မၤလီၤမုၢ်လီၤဖးတ့ၢ်လံ ပကရၢမိၢ်ပှၢ် လီၤဖးလံတက့ဝံၤတက့ တက့ဝံၤတက့န့ၣ် အခဲအံၤန့ၣ် ဒ်သိးလၢယတဲလၢညါလီၤ, တၢ်စံၣ်စိၤတဲစိၤန့ၣ် ပှၤကညီဖိန့ၣ် ကဘၣ်ဃူကဘၣ်ဖိးဝဲမုၢ်တနံၤန့ၣ် အိၣ်လီၤ. အဝဲန့ၣ် တၢ်စံၣ်စိၤတဲစိၤအိၣ်လီၤ. တၢ်လၢနတၢ်ဃူတၢ်ဖိးမ့ၢ်အိၣ်မးက့လီၤ အဝဲနတၢ်မၤနၢၤန့ၣ်ကအိၣ်မးနီၤ, တၢ်ဂံၢ်ကဘါကအိၣ်လီၤ, တၢ်ဂံၢ်တဘါကအိၣ် တၢ်မၤနၢၤန့ၣ် ကဆှၢနၤလၢတၢ်မၤနၢၤလီၤ. အဝဲန့ၣ်လီၤမး. အဃိန့ၣ် တၢ်ထုးထီၣ်လံာ်တဘျီညါအံၤန့ၣ် မ့ၢ်ဝဲဒၣ်လၢအဝဲ DKBA တၢ်ဂ့ၢ်တခါဒီး အဝဲဒ်သိးလၢ ဘျံးကဒါက့ၤကျိပျီလၢ ကရၢမိၢ်ပှၢ်တခါ, တၢ်တခါန့ၣ် အဝဲသ့ၣ်မ့ၢ်ထုးထီၣ်ကဒါက့ၤန့ၣ် မ့ၢ်တၢ်လၢအဂ့ၤတခါမး, ထုးထီၣ်ကွံာ်အတၢ်ကွဲးနီၣ်တခါန့ၣ် တၢ်ကွဲးနီၣ်တခါန့ၣ် သုသူလၢတဂ့ၤ, ကဘၣ်မ့ၢ်လၢသုးမုၢ်ဒိၣ်လၢ ကမျၢၢ်သုးမုၢ်ဒိၣ်လီၤ. အခီပညီန့ၣ် ယိလၢကွံာ်, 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 ခဲလၢာ်ခဲဆ့လီၤ. ဂ့ၤ ဂ့ၤ အဝဲန့ၣ်ဂ့ၤ. ဘၣ်မနုၤလဲၣ်န့ၣ် ပှၤအါဂၤန့ၣ် ပှၤလိၣ်ဘၣ်လၢ လၢညါဒုးပတဲတၢ်တဘူၣ်အါဘၣ်မးနီၤ, ခံတခံတခံတခံဒီး ခဲန့ၣ်ဒုးဘၣ်လၢ တၢ်ခွဲးတၢ်ယာ်အိၣ်လၢပတဲတၢ်သ့ ပှၤကိးဂၤဒဲးမးနီၤ တဲတၢ်သ့လီၤ. တဂၤဒီးအတၢ်ထံၣ် ဒ်သိးလၢယတဲခါန့ၣ် တမ့ၢ်လၢ နီတမံၤဘၣ်, ယၤတဂၤအတၢ်ထံၣ်ဒီးယတဲလီၤမးနီၤ, ကြၢးဝဲလီၤ. နာ်က့ဂ့ၤ ယအဲၣ်ဒိးလၢယတၢ်ထံၣ်ကၠိအိၣ်တခါဒ်လၢ ဖဲပ DKBA ပဒီပုၢ်ဝဲၢ် DKBA ဟဲက့ၤဖီၣ် ကဟဲက့ၤမၤဃူထိၣ်ဃူထိၣ်ဖိးက့ၤသး ဟဲက့ၤဘျးစဲအဖၢမုၢ်န့ၣ် ပဘၣ်ပလီၢ်သးအဒိၣ်ကတၢၢ်တခါန့ၣ် တၢ်လၢလၢညါယတံၤတဂၤန့ၣ် အဝဲယမုၢ်အဒါအဝၤမးနီၤ ပှၤကိးလၢယဲမ့ၢ်ပၢ်လီၤ. အဝဲန့ၣ်နီၤ အဝဲန့ၣ် အမံၤဖးဒိၣ်ညါက့ၤ အမံၤဒိၣ်က့ၤ ပှၤလဲၤမၤသံအီၤနာ်က့တသံဘၣ်ဘၣ် အဝဲန့ၣ် အပူၤကွံာ်နာ်က့ ဘိၣ်ဆိမြသုးခိၣ်ကျၢၢ် ဖုဘိၣ်မြန့ၣ် ဟ့ၣ်လီၤက့ၤတၢ်ကလုၢ်လၢတလိၣ်မၤသံလၢၤဘၣ်. ပှၤအဝဲန့ၣ် အပူၤကွံာ်ခဲအံၤအိၣ်လၢကီၢ်ချၢ အဝဲတဲတၢ်ကတိၤအိၣ်တထံၣ်သ့ၣ်နီၣ်ထီၣ်ကလဲာ် အဝဲတဲ ဖိဒိၣ် လုၢ်တဘိန့ၣ် အတဲာ် ဘၣ်ဆၣ်သနာ်က့ နဆဲးထီၣ်က့ၤန့ၣ် တဲဝဲဒၣ်. နာ်က့ဂ့ၤ တုၤလၢနမ့ၢ်ကလၢာ်ကရၢနဖီၣ်န့ၣ် အထူးထဲးန့ၣ်အိၣ်လီၤ. အဘၣ်ဒိဘၣ်ထံးန့ၣ်အိၣ်လီၤ. အကမိၣ်အိၣ်တစဲး. အဃိသတးန့ၣ် ယအဲၣ်ဒိးဟ့ၣ်ပလီၢ်တခါန့ၣ် ဖဲပမ့ၢ်ဟဲက့ၤမၤသကိးက့ၤ တၢ်ဟဲက့ၤဘျးစဲက့ၤန့ၣ် တၢ်သ့ၣ်တဖၣ်န့ၣ် ပကဘၣ်ပလီၢ်ပသး မ့ၢ်နီၣ်ဂံၢ် 1 လီၤမး ယတၢ်ထံၣ်န့ၣ်. ဘၣ်မနုၤလဲၣ်န့ၣ် တကပၤဒီးတကပၤန့ၣ် ကဘၣ်ဆီၣ်လီၤသး ဒီးကဘၣ်ကွၢ်ကဒါက့ၤလၢကမျၢၢ်အဂီၢ်မး. တၢ်လၢပကၠီၤထီၣ်ကျိပမၤတၢ် တၢ်ပၢၢ်ဆၢန့ၣ် ပမၤလၢကမျၢၢ်အဂီၢ်မးနီၤ. တမ့ၢ်လၢပှၤတဂၤအဂီၢ်ဘၣ်, တမ့ၢ်လၢပှၤဟံၣ်ဖိဃီဖိတဒူၣ်အဂီၢ်ဘၣ်, ဒီးတမ့ၢ်လၢတၢ်ဘူၣ်တၢ်ဘါအဂီၢ်က့ဘၣ်, ဒီးကလုာ်အဂီၢ်အဃိသတးန့ၣ် ပကပာ်ပသးထီထီနီၤ. DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ KNU မ့ၢ်ဂ့ၤန့ၣ် ပကပာ်ပသးထီထီဒီး ပကဘၣ်ဆီၣ်လီၤပသး ပဘၣ်နၢ်ပၢၢ်လီၤက့ၤပသး လၢတၢ်ဝံသးစူၤ အဝဲန့ၣ်မးန့ၣ် ပမ့ၢ်ထုးဖှိၣ်သးန့ၣ် ပကကဲထီၣ်တၢ်ဂံၢ်တၢ်ဘါတခါ တၢ်ဂံၢ်တၢ်ဘါကဆၢကဒါက့ၤ တၢ်ဃူတၢ်ဖိး အဝဲန့ၣ်မး အဃိန့ၣ် အရ့ဒိၣ်နီၤ မ့ၢ်ကီးန့ၣ် လုၢ်န့ၣ်တဲလံ ဘၣ်ဆၣ်က့ ကၢထီၣ်ကဒါက့ၤ ကၢကဒါက့ၤ နာ်က့ အကမူးကမဲာ်ဒုး အကဘၣ်ဒိၣ်တၢ်ဃီ အိၣ်တစဲးဖိ အိၣ်စဲးဖိ ယအဲၣ်ဒိးဟ့ၣ်လီၤ တၢ်ပလီၢ်တစဲးဖိမး အဝဲန့ၣ်နီၤ ပှၤလၢ မ့ၢ်တၢ်သးခု ပဝဲဒ်ပကဲပကမျၢၢ်တဂၤအသိးန့ၣ် ဒ်သိးလၢပသုးခိၣ် ဘိစဲအီၤတဲလီၤန့ၣ် မ့ၢ်ထုးထီၣ်ရၤလီၤန့ၣ် မ့ၢ်တၢ်သးခုတခါလီၤ. ဖဲတယံၤတမီၢ်ဘၣ်န့ၣ် ယလဲၤထံၣ်ဒီးမ့ၢ်န့ၣ် အ့ကၣ်မ့ၢ်နီၤ ဖဲအဝဲ မြဝတီ န့ၣ် မြဝတီ န့ၣ် အဝဲတဲဆ့ကီးလီၤ ဘၣ်ဃးလၢပှၤကညီဖိအံၤ ကြၢးဃူဖိးကဒါက့ၤလံ ဃူဖိးကဒါက့ၤ ဃူဖိးကဒါက့ၤလံ အဃိန့ၣ် အခဲအံၤန့ၣ် အတ့ထီၣ်ကဒါက့ၤလၢဒ်သိးလၢ နံၣ်သံကူဒ်သိးလၢနံၣ်ထီၣ်သီအကရၢၢ်မ့ၢ်နီၤ အဝဲန့ၣ် အကဲဝဲဒၣ် ထးဝီ ထးဝီန့ၣ် တစိၤသးမ့ၢ်နီၤ ထးဝီန့ၣ် တစိၤသး အကွ့န့ၣ် မ့ၢ်ဝဲဒၣ် တၢ်လၢအဂ့ၤတခါမး ဖဲန့ၣ်န့ၣ် လၢ committee အကျါန့ၣ် ဒုးကဲထီၣ်ကွ့အဝဲအံၤန့ၣ် BGF, DKBA, KNU, PC အိၣ်ဝဲလွံၢ်ဖုလီၤ. အဃိန့ၣ် အဝဲသ့ၣ်ထုးဖှိၣ်သးဒီး အဝဲသ့ၣ်မၤထီၣ်ကွ့တကွ့န့ၣ် မၤထီၣ်ကွ့တခါန့ၣ် ဒ်သိးဒီးပှၤကလဲၤမၤသကိး လဲၤမၤသကိး အဃိန့ၣ် အဃိန့ၣ် ဖုသီခါန့ၣ်တဲဒၣ်န့ၣ်ခီန့ၣ် ယဘၣ်သူၣ်ဘၣ်သးဖးဒိၣ်ညါက့ၤ ပှၤဘါသီခါမ့ၢ်ဂ့ၤ, တလးကူၣ်မ့ၢ်ဂ့ၤ, ဘါဖီမ့ၢ်ဂ့ၤမ့ၢ်နီၤ, ပှၤခရံာ်ဖိမ့ၢ်ဂ့ၤ, တၢ်လၢနံၣ်ထီၣ်သီအံၤ ဘၣ်ဃးလၢပှၤကညီကလုာ်ကညီလီၤ. တဘၣ်ဃးဒီးတၢ်ဘူၣ်တၢ်ဘါဘၣ်. ပမ့ၢ်သ့ၣ်ညါသးကန့ၣ် လၢပှၤကညီအနီၣ်တယၢ်ဖီလာ်န့ၣ် ပကအိၣ်ဃူအိၣ်ဖိး တၢ်ဝဲန့ၣ်တၢ်လၢယစးဒိၣ်ကတၢၢ်လီၤ. ဒ်န့ၣ်အသိးလီၤ. DKBA မ့ၢ်ဂ့ၤ, PC မ့ၢ်ဂ့ၤ, KNU မ့ၢ်ဂ့ၤန့ၣ် မ့ၢ်အိၣ်မူလၢ မ့ၢ်ကွၢ်ဝဲလၢကမျၢၢ် မ့ၢ်အိၣ်မူဝဲလၢအနီၣ်တယၢ်တဘ့ၣ်အဖီလာ်န့ၣ် မ့ၢ်တၢ်လၢအဂ့ၤကတၢၢ်လီၤမး. မ့မ့ၢ်ဒီးယအိၣ်လၢတၢ်ကိးပူၤဒုး နာ်က့ယဘၣ်တဲတစဲးဖိ ဝဲဒ်သိးလၢပယီၤမး ပကကိးလၢပယီၤမးနီၤ, ပယီၤသုး, ပယီၤသုးနီၤ, တၢ်လၢပယီၤဒုးဘၣ်ခဲလၢာ်လီၤ. ပကကိးလၢပယီၤသုးခိၣ်တဂၤတဲဝဲဒၣ် ပှၤ ဖါတံၢ် တဲဝဲဒၣ် ပှၤ မင်းတို့ကရင်တွေကလည်း အဖွဲ့တွေကလည်း များလိုက်တာတဲ့. အဝဲအဲၣ်ဒိးတဲန့ၣ် နသုအဖွဲ့န့ၣ် အါတလၢလံမး, မၤဃူမၤဖိးက့ၤ ပကွၢ်တလၢာ်လၢၤဘၣ်. နာ်က့အဝဲတဲတၢ်ကတိၤဝဲန့ၣ်နီၤ ယကတဲနၤ, မ့ၢ်ဒၣ်ဒၣ်အဝဲတဲမုာ်ဒၣ်ဒၣ်လီၤ. တဲဒ်သိးဒီးပှၤကနၣ် ကနၣ်ကမုာ်အဂီၢ်လီၤ. အနီၢ်နီၢ်န့ၣ် အဝဲခွဲးတၢ်န့ၣ် အဝဲသ့ၣ်ခွဲးလီၤ. အကျီသဲးဖးတၢ်န့ၣ် အဝဲသ့ၣ်လီၤ. နာ်က့အကက့ၤကဲဘုးအဂီၢ်န့ၣ် တမ့ၢ်တၢ်ညီန့ၣ် အဝဲသ့ၣ်ညါ. နာ်က့အခဲအံၤန့ၣ် မ့ၢ်တၢ်သးခုတခါ ဒ်သိးလၢဘိၣ်စဲအီၤတဲတၢ်အပိၢ်န့ၣ်မး. နာ်က့ဘိၣ်ဘံၣ်နာ်က့အဂဲၤဆၢထၢၣ်တဲဝဲစ့ၢ်ကီးလီၤ. နာ်က့ဂ့ၤ ပဘျးစဲလီၤ, ပဘျးစဲလီၤ, ဘျးစဲလီၤ. နာ်က့အိၣ်တခါဒံးလၢအတၢ်ကတိၤ အါတက့ၢ်လၢ NCA အတၢ်ဂ့ၢ်ပှၤတဲတၢ်ဂ့ၢ်တခါဒံးမး. အနီၢ်နီၢ်န့ၣ်ဒုး မ့မ့ၢ်ယၤတဂၤ တၢ်ထံၣ်ယတၢ်ထံၣ်နီၤ ယတဲနီၤ, ပကမၤတၢ်လၢပှၤကညီဒီကလုာ်အဂီၢ်လီၤ. ပကမၤလၢဒီကလုာ်အဂီၢ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လိာ်ကွဲတခါလီၤ. တၢ်လၢ NCA န့ၣ်နီၤ တၢ်လိာ်ကွဲတခါလီၤ. အတကဲ game အကဲ game တခါလီၤ. နာ်က့ဂ့ၤ ပနုာ်လီၤလၢတၢ်ကိးပူၤလံ ပဂဲၤလိာ်ကွဲလံန့ၣ် ပကန့ၢ် ပကအီၣ်ဘၣ်ပှၤတိၢ်လဲၣ်, ပယီၤန့ၣ် ကအီၣ်ဘၣ်ပှၤတိၢ်လဲၣ်န့ၣ် အိၣ်က့ၤလၢပပှၤသးပှၢ်အစုပူၤလီၤ. အတၢ်ဟူးတၢ်ဂဲၤ ခိၣ်နၢ်အစုပူၤလီၤ. အဝဲန့ၣ်မ့ၢ်ဝဲဒၣ် game တခါလီၤ ယတၢ်ထံၣ်န့ၣ်မးနီၤ. အဃိန့ၣ် အခဲအံၤန့ၣ် ပှၤတနီၤထံၣ်ဝဲဒၣ်အဂ့ၤ အတနီၤထံၣ်ဝဲတဂ့ၤ အခဲလၢာ်န့ၣ်ဂ့ၤခဲလၢာ်လီၤ. ပှၤမ့ၢ်တဲဒၣ်အတဂ့ၤဘၣ်ဒီးမ့ၢ် အဂ့ၤဒီးမ့ၢ်လီၤ. နာ်က့လိၣ်အံၤလၢပသူအီၤသ့ တၢ်အီၣ်လၢပှၤဒုးအီၣ်ဘၣ်တခါန့ၣ် နအီၣ်မ့ၢ်သ့န့ၣ် ကဲဘျုးနခွါ နအီၣ်မ့ၢ်တသ့ဘၣ်န့ၣ် နအ့ၣ်လူလီၤ နဟးဂီၤလီၤ. ဒ်န့ၣ်အသိးလီၤ ပက့ၤလီၤလၢကီၢ်ပူၤ ပှၤတဲထဲလဲၣ်တဲနာ်က့ဂ့ၤ အဝဲ သူအီၤမ့ၢ်သ့န့ၣ် အဂ့ၤလီၤမး. နာ်က့သူအီၤန့ၣ် ကဘၣ်မ့ၢ်ကျဲလၢပှၤကညီဒီကလုာ်အဂီၢ် အဝဲန့ၣ်လီၤ. အဃိန့ၣ် လၢတၢ်ဃူတၢ်ဖိးအဝဲန့ၣ် ပကြၢးထိၣ်ဃူထိၣ်ဖိးသး ခဲလၢာ်ခဲဆ့လီၤ. လၢခိၣ်နၢ်တက့မ့ၢ်ဂ့ၤ, လၢဒူသဝီအပူၤမ့ၢ်ဂ့ၤ, ပှၤသုးဖိခဲလၢာ်ခဲဆ့န့ၣ် ကဘၣ်မၤဃူမၤဖိးက့ၤသး, အဝဲမ့ၢ်တၢ်လၢအရ့ဒိၣ်ကတၢၢ်တခါလီၤ. အဝဲန့ၣ်ဘၣ်ဃးဒီးတၢ်ဃူတၢ်ဖိးအဂ့ၢ်, ဒီးယဆိကမိၣ်သးလၢနၤမ့ၢ်ဂ့ၤ ယၤမ့ၢ်ဂ့ၤ, ပဆၢထံၣ်, ပဆၢနၢ်ဟူ, ဒီးပဆၢစ့ၢ်ကီးလၢတၢ်ဃူတၢ်ဖိးန့ၣ် ကအိၣ်ထီၣ်လီၤနီၤ. ဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်ဘၣ်ဃးဒီး တၢ်ဃူတၢ်ဖိးအဂ့ၢ်, အခီပညီန့ၣ် ပဆိကမိၣ်သးလၢပပှၤကညီလီၤမုၢ်လီၤဖးဒီးနံၣ်အါလါအါလံနီၤ. တၢ်ဃိဒီးတၢ်ဃူတၢ်ဖိးမ့ၢ်ကဲထီၣ်ဒီး ယဆိကမိၣ်သးလၢနဲနာ်က့ နဲတတြီဘၣ်အံၤနီၤ. အတြီဝဲလဲၣ် ပလိၣ်ဘၣ်လဲၤလိာ်ဒီး အဝဲဒၣ်န့ၣ် အဝဲန့ၣ်မးန့ၣ် တၢ်ဃူတၢ်ဖိးဝဲဘၣ်ကဆှၢပှၤလၢဖီတၢၣ်လၢပဆိကမိၣ်ပာ်လၢပဖီတၢၣ်န့ၣ် ကန့ၢ်ဘၣ်လီၤ. အဝဲန့ၣ်မးပကန့ၢ်ကီၢ် နဆိကမိၣ်ကွၢ်သုအံၤ ပှၤကညီတဒူၣ်လီၤန့ၣ် အိၣ်လွံၢ်က့ဘျီန့ၣ် အဝဲတဂၤလဲၤဃ့တမံၤ အဝဲတဂၤလဲၤဃ့တမံၤဘျီ ကဲထီၣ်ဝဲလဲၣ်. နကလုၢ်န့ၣ်အခီပညီအသူအပူၤတအိၣ်လၢၤဘၣ်. နကလုၢ်နာ်က့အသီၣ်တဒိၣ်လၢၤယ့ဘၣ်. ဒိၣ်လၢၤဘၣ် ဒိၣ်လၢၤဘၣ် ဒိၣ်လၢၤဘၣ်. နခွဲးဖးသးအဖုအါဘျီန့ၣ် ဒီးယဲဒၣ်လၢယနီၢ်ကစၢ်ဒၣ်ယဲတဂၤ ဂီၢ်နာ်က့ ယသးခုစ့ၢ်ကီးလီၤလၢယထံၣ်ဘၣ်လၢသုးခိၣ်စၣ်အီၤမး အဝဲပာ်ဖျါထီၣ်အတၢ်ထံၣ်ဒ်န့ၣ် ဒီးယဆိကမိၣ်သးလၢလၢအကစၢ်ကျိၤကျါတၢ်ဝဲန့ၣ်ဒ်ဆီၣ်လီၤသး မိၢ်မိၢ်နီၢ်နီၢ်လၢယံၤ ဘၣ်ဆၣ်နာ်က့ဒီး ပှၤလၢအဲၣ်အီၤသ့ၣ်တဖၣ်န့ၣ် လၢအဝဲကဟဲက့ၤမၤသကိးတၢ်ဒီးကရၢမိၢ်ပှၢ်န့ၣ် ဘၣ်ယၤတနီၤနီၤဒ်တထံၣ်ဃုာ်ဝဲဒၣ်က့ဘၣ်. တၢ်တခါန့ၣ် တၢ်ဘၣ်ယသးတမုာ်ဘၣ်တခါလၢ နာ်က့ယတတဲဖျါအမံၤလၢၤဘၣ်မးနီၤ. တလိၣ်တဲဘၣ်. အဝဲတဲဝဲလၢ မ့မ့ၢ်လၢက့ၤမၤသကိးက့ၤတၢ်ဒီးကရၢမိၢ်ပှၢ်နီၤ KNU န့ၣ် လၢဝဲလၢအဝဲတဆီၣ်ထွဲမၤစၢၤလၢၤဘၣ်န့ၣ် မ့ၢ်တၢ်တခါန့ၣ် အဘၣ်ယသးတမုာ်ဘၣ်. ဘၣ်မနုၤလဲၣ်န့ၣ် တၢ်လၢပှၤကညီန့ၣ် ကတဲဒ်လဲၣ် ပဘၣ်ဆီၣ်ထွဲလိာ်သး, ဘၣ်ဆီၣ်ထွဲလိာ်သး. ကရၢမိၢ်ပှၢ်လီၤ နာ်က့ဂ့ၤ ဒ်သိးယတဲမီကီၢ်န့ၣ် အဝဲသ့ၣ် က့ၤကွဲလီၤ ခဲအံၤန့ၣ် game လီၤ လိာ်ကွဲ game လီၤ. နာ်က့အကလိာ်ကွဲန့ၢ်ထဲလဲၣ်ဒုး ပတတဲလၢၤဘၣ် ပတတဲဒံးဘၣ်, ပတဲခဲလၢာ်တသ့ဘၣ်. ဒ်သိးအဝဲသုးခိၣ်တဂၤတဲ ဒ်လဲၣ် ပတဲတၢ်အါပခံဖျါမ့ၢ်ဧါ, တလိၣ်တဲအါဘၣ်. တၢ်လိာ်ကွဲအိၣ်ဒီဒူၣ် တလိၣ်ဘၣ်ယိၣ်တဂ့ၤ, တၢ်လိာ်ကွဲအိၣ်ဒီဒူၣ် နာ်က့မတၤတဂၤထီၣ်သ့ မတၤတဂၤထီၣ်ဘၣ်လဲၣ် အိၣ်အဝဲန့ၣ်လီၤ. အိၣ်အဝဲန့ၣ်လီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤ DKBA မ့ၢ်ဂ့ၤ PC မ့ၢ်ဂ့ၤ KNU မ့ၢ်ဂ့ၤ BGF မ့ၢ်ဂ့ၤန့ၣ် အမၤတၢ်လၢအပှၤကလုာ်အဂီၢ်န့ၣ် လီၤတံၢ်လံ. နာ်က့အါစှၤလီၤ. အိၣ်ဒီးအါအိၣ်ဒီးစှၤလီၤ. အိၣ်အဝဲန့ၣ်လီၤ. မၤန့ၣ်မၤလံ. အိၣ်ဒီးအါအိၣ်ဒီးစှၤလီၤနီၤ. ပတတဲအါအါလၢၤဘၣ်. အဃိန့ၣ် တၢ်လၢဒ်သိးလၢ ကၠီကၠီကီၢ်သူလ့ၤတဲမ့ၢ်ဂ့ၤ, ပသုးခိၣ်ကျၢၢ်ကၠီနဒါမၠးတဲမ့ၢ်ဂ့ၤန့ၣ် အဘၣ်လီၤ. တဂၤဒီးအတၢ်သ့တၢ်ဘၣ်ဒီးအတၢ်န့ၢ်သါအတၢ်န့ၣ် မ့ၢ်မၤကိးဂၤဒဲးန့ၣ် ပဖီတၢၣ်န့ၣ်တုၤညီလီၤမး. တုၤလၢပဖီတၢၣ်ညီလီၤနီၤ. နဲနခးကျိတသ့ဘၣ်. န့ၣ် နဟ့ၣ်လီၤတၢ်ကစီၣ်သ့အဒိ, နခးကျိတသ့ဘၣ် နခီၣ်ကူဒံးတၢ်သ့. အဃိန့ၣ် တဂၤဒီးအသနၢၣ်အသနၢၣ်န့ၣ် ပကမၤသကိးကိးဂၤမး. ခီပညီဘၣ်မၤသကိးလၢတၢ်ဃူတၢ်ဖိး, လၢတၢ်ဃူတၢ်ဖိးအန့ၣ်မးဒီး ပတၢ်မုၢ်လၢ်တိာ်ပာ်န့ၣ် လၢထီၣ်ပှဲၤထီၣ်ဝဲဒၣ်သ့န့ၣ်လီၤ. အဝဲန့ၣ်ဘၣ်ဃးဒီးတၢ်ဃူတၢ်ဖိးအဂ့ၢ်, ဒီးယဆၢမုၢ်လၢ်ဒီး ယဆိကမိၣ်စ့ၢ်ကီးလၢ ပှၤကညီအကလုာ်ဒူၣ်ခဲလၢာ်ခဲဆ့ လၢအအိၣ်လၢယိၤကီၢ်မ့ၢ်ဂ့ၤ, အိၣ်လၢကီၢ်ပယီၤပူၤမ့ၢ်ဂ့ၤ, အိၣ်လၢထံချၢကီၢ်ချၢမ့ၢ်ဂ့ၤ, ဘၣ်ဃးဒီးတၢ်ဃူတၢ်ဖိးတခါအံၤန့ၣ် ယဆိကမိၣ်သးလၢပှၤတတြီဝဲဒၣ်နီတဂၤဘၣ်. အခီပညီကီၢ်ဖုဒဲးမ့ၢ်ကဲထီၣ်က့ၤတၢ်တမံၤဃီန့ၣ် ပှၤထံၣ်ဃုာ် ပှၤအဲၣ်ကိးနီၢ်ဂၤဒဲးလီၤ. အဝဲန့ၣ်ဘၣ်ဃးဒီးတၢ်ဃူတၢ်ဖိးအဂ့ၢ်, ဒီးလီၤဆီဒၣ်တၢ်လၢပတဲမုၢ်ကီးဘၣ်ဃးဒီးပသုးခိၣ်စၣ်အီၤ အဝဲထုးဝဲဒၣ်လံာ်ပရၢတဘ့ၣ်အံၤန့ၣ် ပဝဲဒၣ်ပှၤမၤတၢ်ကစီၣ်ဖိသ့ၣ်တဖၣ် ပသးခုစ့ၢ်ကီးလီၤ. ပဆၢထံၣ်ဘၣ်ဒ်န့ၣ်စ့ၢ်ကီးလီၤ. ဒီးယနာ်သပှၢ်ပှၢ်လၢအဝဲအံၤန့ၣ် ယိၤတဲဒၣ် เป็นนิมิตหมายที่ดี မ့ၢ်တၢ်စးထီၣ်လၢအဂ့ၤ, အဃိသတးဒီးပနာ်သပှၢ်ပှၢ်လၢပစးထီၣ်မ့ၢ်ဂ့ၤန့ၣ် အကတၢၢ်န့ၣ် ကဂ့ၤန့ၢ်ပှၤစ့ၢ်ကီး. အဝဲန့ၣ်ဘၣ်ဃးဒီး တၢ်ဃူတၢ်ဖိးအဂ့ၢ် ဖုၣ်ဖုၣ်ကိာ်ဖိ လၢတဟါညါအံၤ တၢ်ခံးန့ၢ်ပှၤ ဒီးပထံၣ်လိာ်သးဒီးစဲးခံတစဲးဖိ ဝံသးစူၤလီၤနီၤ. တၢ်ဘျုးဒိၣ်မးလီၤ. မ်တၢ်ထံတၢ်တီလၢသုစူၢ်သုနာ်သ့ၣ်တဖၣ် ကဆိၣ်ဂ့ၤဆိၣ်ဝါသုလၢနံၣ်သီလါသီအံၤ ကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ. တၢ်ဘျုး.